Hello ဟဲကဒီးလံနီၤ, ထံၣ်ညါအံၤ ဖိသ့ၣ်လံၤသ့ၣ်, ဖုကစၢၢ်ဟဲဒီးလံ, ကဒုးနၢ်ဟူသုတၢ်ဂ့ၢ်တၢ်ကျိၤ, တၢ်ကစီၣ်ရၢအံၤ တၢ်ကစီၣ်လၢလီၤသးတမုာ်ဒီး ကဲထီၣ်တၢ်ကစီၣ် ကိၢ်ကိၢ်လၢၤလၢၤလီၤမ့ၢ်နီၤ. အဃိန့ၣ် တၢ်တခါအံၤတဲမးမးလီၤ. တချုးလဲၤဆူတၢ်ဒုးသ့ၣ်ညါလိာ်သးဒ်ဒီး ပကဆၢဂ့ၤဆၢဝါလိာ်ပသးမ့ၢ်နီၤ. အဆိန့ၣ် မ်တၢ်ထံတၢ်တီကစၢ်ယွၤကဆိၣ်ဂ့ၤဘၣ်ယပှၤကလုာ်ခဲလၢာ်, အိၣ်ဒီး တၢ်အဲၣ်တၢ်ကွံ, တၢ်သူၣ်ကညီၤသးကညီၤလိာ်သး, ဒီးတၢ်အံးထွဲကွၢ်ထွဲလိာ်သးတုၤလီၤတီၤလီၤ, ဒ်ပမ့ၢ်ဝဲဒၣ် ပှၤတကလုာ်အသိး, ဒီးပမ့ၢ်ဝဲဒၣ်တနီၤဒီးကမ့ၢ်ဝဲဒၣ်ခရံာ်ဖိလံၤပျဲၢ်ဘီၣ်, တနီၤဒီးကမ့ၢ်ဝဲဒၣ် တၢ်ဘူၣ်တၢ်ဘါလၢအဂၤ, ဘၣ်ဆၣ်သနာ်က့ မ့ၢ်ဒၣ်ပပှၤတကလုာ်ဃီလီၤ, မ့ၢ်ဒၣ်ပှၤတမံၤဃီလီၤ. ဒီးပကသ့ပာ်ဖှိၣ်လိာ်ပသး, ဒီးပကနၢ်ပၢၢ်လီၤသကိးပသး, ဒီးပကလဲၤသကိးတၢ် လၢတၢ်ထံၣ်တမံၤဃီ သးတဖျၢၣ်ဃီ, ဒီးကစၢ်ယွၤကအိၣ်ပိာ်မၤစၢၤပှၤန့ၣ် အကသမၢလီၢ်တအိၣ်ဘၣ်. အဃိန့ၣ် ယအဲၣ်ဒိးဆၢဂ့ၤဆၢဝါဘၣ်ယပှၤကလုာ်လၢတၢ်ထံတၢ်တီ ကစၢ်ယွၤကဆိၣ်ဂ့ၤဘၣ် ယပှၤကလုာ် ကိးဒံကိးနီၢ်ဂၤဒဲးန့ၣ် မ့ၢ်လၢအအဲၣ်တၢ်မ့ၢ်တၢ်တီသ့ၣ်တဖၣ်မ့ၢ်နီၤ, မ့ၢ်တၢ်ဆၢဂ့ၤဘၣ်သုလီၤ. တဂီၤညါအံၤ ယကတဲတၢ်ကစီၣ်တကဲဖိ, အနီၢ်ကီၢ်တၢ်ကစီၣ်တအိၣ်အါမး, ဒီးတၢ်ကၢၣ်တဲက့ၤယသးက့ၤအဃိန့ၣ် ယတတဲလၢတၢ်ကစီၣ်အါဘၣ်ဒီး တသ့ဘၣ်နၤ, ယတဲယဘၣ်တဲဝံၤဒီး ယဖိယလံၤတနီၤဒီး ဟဲတဲယၤလၢဖု အဲၣ်ဒိးဆၢနၢ်ဟူတၢ်ကစီၣ်လၢနတဲန့ၣ်, နမ့ၢ်တဲတၢ်ကစီၣ်ဒီးကနၣ် မၤသးအိၣ်ဒီးအလုၢ်အပှ့ၤ စ့ၢ်ကီးတဲယၤ တနီၤနီၤမ့ၢ်နီၤ, တနီၤနီၤဒုးဟဲထီဒါတၢ်, နာ်က့ထီဒါတၢ်ဒုးတအိၣ်အါဂၤဘၣ်မး. နၤလၢအဂ့ၤတံတံမ့ၢ် နၤလၢအဂ့ၤတံတဲ ယွၤဆိၣ်ဂ့ၤနၤ. အခဲအံၤန့ၣ် ယအဲၣ်ဒိးတဲဒ်အံၤလီၤ. ခဲအံၤ ပသးတမုာ်ဘၣ်လၢမဟါတဟါလၢအပူၤကွံာ် လၢတၢ်တကဲထီၣ်သးဘၣ်လံလံနီၤ, တၢ်ဖိသၣ်ရၢကဘီယူၤဟဲဆှၣ်တၢ်လၢသုးက့ယဲၢ်သုးက့တၢန့ၣ်, တဲယၤဖုဒီး တဲလီၤဝဲတစဲးမး တၢ်အံၤ, ဒီးယဲဒီးယတချုးယဲဘၣ် တၢ်အိၣ်လၢတၢ်မၤပူၤထီပတြီလၢအဃိန့ၣ် တချုးအဃိဒီးယတတဲယဲဘၣ်. တဂီၤညါအံၤဃီန့ၣ်ဒီးယကွၢ်ဒီး ပှၤဆှၢညါတၢ်ဂီၤဒီးပယီၤကျါလဲၤစူးလီၤတၢ်လၢသုးက့တၢလၢလ့က့ၣ်လၢ ဒးဘီ တးဘီဧါ တပၣ်ပၣ်န့ၣ်ဒီး အနီၢ်ကီၢ်န့ၣ် ပယီၤန့ၣ်ဒုးပှၤပံးဂၤခံဒုး ယသ့ၣ်ညါ, တၢ်ဘၣ်မတၤလဲၣ် သုးက့တၢ သုးက့ခိၣ်ဒုး မ့ၢ်ဒၣ်ပှၤလၢအဖီၣ်လီၤစုဒီးယၤလီၤအဃိန့ၣ် တၢ်ဆဲးကျိးဆဲးကျၢအိၣ်လီၤမ့ၢ်နီၤ. အဃိန့ၣ် အဝဲသ့ၣ် ပံးတံၢ်ဂၤပယီၤ ဘၣ်မတၤလဲၣ် ဖဲနီၣ်က့ၤလီၤဝဲ ဆၢကတီၢ်န့ၣ်အသီန့ၣ် ပယီၤန့ၣ်တက့ၤဘၣ်ဘျီ အဝဲသ့ၣ်ပံးတံၢ်ဂၤ, ပံးတံၢ်ဂၤဘျီန့ၣ်ဒီး ပယီၤန့ၣ်ဃ့အိးထီၣ်က့ၤကျဲ, အဝဲသ့ၣ်အီၤတအိးထီၣ်လၢၤဘၣ်. အဃိန့ၣ် တအိးထီၣ်လၢၤဘၣ်ဘျီ အဝဲစူးလၢကမျၢၢ်သဝီဃီနၤဧၢ, တစူးလၢအဒုၣ်ဒါဘၣ်, မၤနၢၤဝဲလၢကမျၢၢ်လီၤ. အဃိန့ၣ် တၢ်တခါန့ၣ်န့ၣ် ယတဲလံ ပယီၤအံၤန့ၣ် မၤအဒုၣ်ဒါတနၢၤလၢၤဘၣ်, ကမၤနၢၤကမျၢၢ်လီၤန့ၣ် ယတဲလီၤ. အဃိန့ၣ် ပဝဲဒၣ်ထံဖိကီၢ်ဖိကမျၢၢ်န့ၣ် အိၣ်ဒီးတၢ်ပျီသူၣ်ပျီသး, ပယီၤအံၤ မၤက့ၤအဒုၣ်ဒါတနၢၤလၢၤဘၣ်, ကမၤနၢၤကမျၢၢ်လီၤနီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤလၢထံလီၢ်ကီၢ်ပူၤ ထံချၢကီၢ်ချၢ ဖဲသုမၤစၢၤလိာ်သးသ့တမံၤဒီးမၤစၢၤအီၤ မ့ၢ်ဒၣ်ပပှၤကလုာ်လီၤ. ပှၤဘၣ်လၢပှၤဘၣ်ကီဘၣ်ခဲဃ့မှံဟးဖျိးလၢဒုၣ်ဒါတၢ်ဆီၣ်တံၢ်မၤနၢၤန့ၣ်, အမၤနၢၤကမျၢၢ်နာ်က့ဆိကမိၣ်ဝဲဒၣ် အဒုၣ်ဒါဆှီးန့ၢ်အီၤ တဆှီးဘၣ်. ဒုၣ်ဒါန့ၣ်ကဆူၣ်ထီၣ်န့ၢ်အလီၢ်ဆူညါတုၤန့ၢ်က့ၤတၢ်သဘျ့တစုလီၤနီၤ. အဃိန့ၣ် ဖုကစၢၢ်အဲၣ်ဒိးတဲနၢ်ဟူသုကိးဒံကိးဂၤဒဲးကန့ၣ်လီၤ. ပပှၤကညီဖိဘူးထီၣ်ဒီးဖီတၢၣ်လၢကန့ၢ်က့ၤတၢ်သဘျ့လံအဃိန့ၣ်, သနာ်က့ ဖဲပပှၤကညီဖိတန့ၢ်ဒံးတၢ်သဘျ့ဆၢကတီၢ် ဘူးထီၣ်ဒီးတၢ်သဘျ့ဆၢကတီၢ်ဒုး တၢ်မၤအၢမၤနးပပှၤကမျၢၢ်ဒုး အိၣ်လီၤ. လၢအဘၣ်တပျိၤပျိၤဒုးလၢာ် အဃိန့ၣ် ယတဲသုကန့ၣ်လီၤ. အဃိန့ၣ် နာ်က့ပယီၤဒုး လီၢ်ခံကတၢၢ်ဒုး ပယီၤမီၢ်စိရိၤဒုးတအိၣ်လၢၤဘၣ်. ဖုအဲၣ်ဒိးတဲဟူဘၣ်သုဒ်န့ၣ်လီၤ. နာ်က့ပမ့ၢ်ကွၢ်လၢ ပယီၤထီၣ်ခးလီၤတၢ်လၢ တၢ်ဘီလၢလ့က့ၣ် ဒီးသုးက့ယဲၢ်တဖၣ်ပၣ်န့ၣ်ဒုးခဲအံၤ မ့ၢ်တၢ်လၢအလီၤသးတမုာ်ဘၣ်နီၤ ဘၣ်ပပှၤကမျၢၢ်လီၤ. ပပှၤကမျၢၢ်ဘၣ်ဃ့ၢ်မှံဟးဖျိး နာ်က့တဘၣ်နီတမံၤဘၣ်. ဃ့ၢ်မှံဟးဖျိးဒီးကွၢ်ထွဲသကိးစၢၤဝံၤလီၤ. ယအဲၣ်ဒိးတဲဒ်န့ၣ်မ့ၢ်နီၤ. အဃိန့ၣ် ယတၢ်ကစီၣ်တဘ့ၣ်အံၤန့ၣ် ခဲမုၢ်ကၢၤန့ၣ် ယက့ၤတ့ၢ်ထီၣ်ကဒါလၢ YouTube ပူၤဒံး. အဝဲအံၤန့ၣ် အဝဲယကပျးသု အဝဲဒၣ် နယဖးလၢလံာ်လီၤမ့ၢ်နီၤ. ယဖးလၢလံာ် လံာ်တခါယဟးထီၣ်လၢ အဝဲဒၣ် ဒ်လဲၣ် အဝဲဒၣ်ဟးထီၣ်လၢ ပှၤကညီတၢ်ကစီၣ်လီၤမ့ၢ်နီၤ. ယဖးလၢလံာ် အဝဲအံၤ တၢ်တရဲၣ်သုထံၣ်အံၤ အခီန့ၣ် လၢလံာ်က့ၣ်တၢ်ဘီန့ၣ် လဲၤစူးလီၤတၢ်သုထံၣ်အံၤ အဃိန့ၣ်လၢသုးက့ယဲၢ်နာ်က့စ့ၢ်ကီး သုးက့ယဲၢ်န့ၣ် ဖဲ29သီ 4လါ29သီလီၤနီၤ. အဝဲဒၣ် တၢ်ကဲထီၣ်သး ဟံၣ်လီၤပှီၤတပူၤက့လီၤ. အဃိန့ၣ် အဝဲ ကဲထီၣ်သး တၢ်ကဲထီၣ်သးတရၢန့ၣ် ဟံၣ်လီၤဘျဲးလီၤကနိး သုထံၣ်ဧါ. အဃိန့ၣ် ယအဲၣ်ဒိးတဲဒ်အံၤလီၤ. အခဲအံၤန့ၣ် ပယီၤန့ၣ် မၤပှၤအဒုၣ်အဒါတနၢၤလၢၤဘၣ်. ထီဘိန့ၣ်ယတဲလီၤ. မၤအဒုၣ်အဒါတနၢၤလၢၤဘၣ်. ဒီးမၤနၢၤပဝဲထံဖိကီၢ်ဖိကမျၢၢ်လီၤ. အဃိန့ၣ်ပဘၣ်ကွၢ်ထွဲလီၤပသး, ပကကွၢ်ထွဲလီၤပသးတကီၢ်တကီၢ်, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ယအဲၣ်ဒိး တဲဟ့ၣ်ဂံၢ်ဘါထီၣ်က့ၤ ယပှၤထံဖိကီၢ်ဖိကမျၢၢ်သ့ၣ်တဖၣ်နီၤ လၢအဘၣ်တူၢ်တၢ်သ့ၣ်တဖၣ်, တၢ်တူၢ်တခါအံၤ ပတူၢ်န့ၢ်အနံၣ် 70 ဖဲတၢ်ဒုးစးထီၣ်ဒုး 73နံၣ်, လၢပှၤဂဲၤထံရူၢ်ကီၢ်သဲးခါ တၢ်ပၢၢ်ဆၢအံၤ စးထီၣ်သးန့ၢ်78နံၣ်လံမ့ၢ်နီၤ, လၢဒွးအီၤလၢ1947န့ၣ် တုၤလၢခဲကနံၣ်န့ၣ် တမ့ၢ်တၢ်မီၢ်လံဘၣ်နီၤ. အဃိန့ၣ် ပှၤလဲၤပူၤဝဲတဘျုးကၠိလံ လဲၤပူၤဝဲတကၠိခံကၠိလံ. အဃိန့ၣ် အခဲအံၤန့ၣ် ယအဲၣ်ဒိးတဲတၢ်တခါရှဲရှဲဖိလီၤ. ပှၤကနၣ်မ့ၢ်မုာ်ဒီးကနၣ်, ကနၣ်မ့ၢ်တမုာ်ဘၣ်ဒီးဝံၤလီၤ. အခဲအံၤ ယကကိးထီၣ်ဒီးအမံၤလီၤ, ဖုမူတူ ကွဲၤထူဝ့ၣ်မတၤသ့ၣ်တဖၣ်မၤတၢ်မၤ မၤဝဲဒ်သိး ဟဲထၢၣ်သၣ်မူအစိၤလီၤ. ဟဲထၢၣ်သၣ်မူအစိၤန့ၣ် မၤဝဲတၢ်ကဆံကစွဲဒ်အံၤ, အဃိန့ၣ် တုၤလၢအဝဲသ့ၣ်က့ၤဘျီ ပှၤဘၣ်က့ၤပိာ်ဝဲခံတပူၤတပြၢၤ, အဃိန့ၣ် ပှၤလၢတက့ၤဘၣ်ဒီး အိၣ်တ့ၢ်တီၢ်က့ၤဝဲဒၣ်လၢတၢ်နံၣ်တၢ်နၢၣ်လၢန့ၣ်တစဲးလၢတစဲး, ဒီး တုၤလၢဟဲက့ၤပာ်ဖှိၣ်ထီၣ်လီၤက့ၤသးဘျီဒီး ကဲထီၣ်က့ၤတၢ်ပၢၢ်ဆၢ, အဃိန့ၣ် မၤသ့ၣ်ဝဲကန့ၣ် တၢ်ပၢၢ်ဆၢလီၤမၢ်တသ့ဘၣ်, ပှၤဒူၣ်အံၤ မၤတဘၣ်လၢၤဘၣ်. အဃိန့ၣ် ပဝဲပတၢ်မၤအိၣ်ဒီးပကဘၣ်မၤလီၤ. နာ်က့ ဆၢကတီၢ်တကတီၢ်အံၤဒုး ပှၤကညီအါန့ၢ်ဒံးလၢညါတကတီၢ်ဒံးမ့ၢ်နီၤ, ယအဲၣ်ဒိးတဲ တၢ်လၢညါတၢ်ပၢၢ်ဆၢစးထီၣ်သး တၢတၢန့ၣ် ပှၤကညီဒုးအါဒုးအါက့ၤအါနာ်က့ တအါထဲဘၣ်မ့ၢ်နီၤ. အခဲအံၤဒုး တၢ်ပၢၢ်ဆၢဝဲအံၤဒုး အမုၢ်ကလီၤနုာ်အဂီၢ်ဒုး တလိၣ်ဆိကမိၣ်လၢၤဘၣ်. နာ်က့ပှၤလၢအကမၤန့ၢ်က့ၤထံကီၢ်တၢ်ခွဲးတၢ်ယာ်တၢ်သဘျ့ တၢ်စံၣ်ညီၣ်ပၢလီၤသး မ့ၢ်ပှၤသၢပူဒုးတပူလီၤ. ယအဲၣ်ဒိးတဲသုဒ်န့ၣ်လီၤ. ဒီးပယီၤလၢဟဲထီၣ်လၢ သုးက့ဃုဟီၣ်ကဝီၤ တဘျီခါယတဲလံနီၤ, ပယီၤလၢဟဲထီၣ်တဒူၣ်အံၤန့ၣ် တက့ၤဘၣ်လီၢ်ခံဘၣ်န့ၣ် သုမၤကွၢ်ဒီးလၢာ်လီၤန့ၣ်. အဃိန့ၣ် ခဲအံၤသုသံကွၢ်ဝဲသု ဝဲကၠီဒုးဝဲပယီၤန့ၣ် အက့ၤလီၤကဒါတုၤလၢရၤမတံတဒူၣ်ဒူၣ်လံဧါ. ပယီၤန့ၣ် အိၣ်ဖဲဘၣ်န့ၣ် ယံာ်ကလၢၤဖဲဘၣ်န့ၣ်လီၤ သုသ့ၣ်ညါ. အဃိန့ၣ် ခမရ လေးလေး အဖွဲ့န့ၣ် ဖဲဘၣ်န့ၣ် ပှၤပိၢ်ဖိစှၤဖိပၣ်တဂၤဘၣ်နီၤ, ယတဲလံ. သုလဲၤဃုန့ၢ်သုထံၣ်န့ၣ်လီၤ. အဃိန့ၣ် လီၤဒိသံလီၤဘှးသံပာ်လီၤတၢ်စုကဝဲၤ ပှၤခးသံ, အဃိန့ၣ် လၢတၢ်ကစီၣ်န့ၣ်လီၤလီၤသုထံၣ်ဧါ. တၢ်ယဲဒီဒီယဲ တၢ်မၤဒီဒီဘ့ၣ်လီၤပံၤအိၣ်, လၢကရ့ၣ်နံၤနာ်က့ကန့ၣ်လီၤ. အဝဲ ခမရ ခြောက်ခြောက် န့ၣ် တၢ်မၤဆီဆီဝဲ ခမရ တၢ်မၤဆီဆီန့ၣ် လၢာ်လံ. လၢလၢကရ့ၣ်နံၤက့ၤလီၤ. အအံၤတၢ်မၢလ့လ့န့ၣ် ဟဲခီ ကလၢၤဖဲသုးက့ဃုပူၤက့ၤလီၤ. အခဲအံၤ ယအဲၣ်ဒိးတဲသုလၢ ကၠါအ့စ့ယံ တၢ်ယံန့ၣ် ဟးထီၣ်တဘူၣ်နီတစဲးဘၣ်. အဃိန့ၣ် ဟးထီၣ်တၢ်ချၢပှၤတြီၢ် ပှၤဖိသၣ်တြီၢ်ပၢၢ်ဒီးလဲၤလီၤ, တြီၢ်ပၢၢ်ဒီးလဲၤလီၤ. အဃိန့ၣ် သုဆိကမိၣ်တၢ်ဒုးတအိၣ်ဘၣ်, တၢ်ဒုးအိၣ်ကိးမုၢ်နံၤ ပှၤတပာ်ဖျါဘၣ်နီၤ, ပှၤတပာ်ဖျါဘၣ်. ပယီၤလိၣ်လၢပယီၤကဟူးထီၣ်ကီး, ပယီၤဟူးထီၣ်မ့ၢ်ဘူၣ်လၢစ့ယံပူၤန့ၣ်, စ့ယံတၢ်ယံပူၤန့ၣ်, လၢအပူၤကွံာ် မဟိမဟိန့ၣ် ယတဲဒီး တၢ် ယတဲ ပှၤတဲယၤဘျီဒီးယတဲလီၤဒီး ပယီၤအသုးတအိၣ်လၢၤဘၣ်. အဃိန့ၣ် ပယီၤန့ၣ်အသုးတအိၣ်လၢၤဘၣ်န့ၣ် ဒီးနသ့ၣ်ညါလီၤဒီး ပယီၤခဲအံၤအသုးတအိၣ်လၢၤဘၣ်. လၢညါပယီၤသုးကျိၤနခးတကၠိၢ်ဖိန့ၣ် မ့မ့ၢ်ဖဲတၢ်ဘၢၣ်စၢၤဘူးကီးဘူးကီးန့ၣ် စ့ၢ်ကီးတုၤလီၤ. ဟဲစံၣ်လူၤတၢ်လၢခီၣ်ငၤငၤဒီး တဘျီညါအံၤ ဟူးထီၣ်တဘူၣ်ဝဲလၢအတၢ်အံၤပူၤ သုးကျိၤနတဲလၢၤတဂ့ၤနီၤ, ဟးထီၣ်ကီး ဟးတဲာ်က့ၤထီၣ်ကီး ဟးပထြိၣ်ထီၣ်ကီး 40 50 20 30 ပှၤပကိၢ် ဘျံးမထါသး တၢ်အတၢ်ယံပူၤ သုးတအိၣ်လၢၤကဲ, တၢ်ယံ စ့ယံတၢ်ယံန့ၣ် ယသံကွၢ်ဝံၤလံ, သုးနီၣ်ဂံၢ်ကအိၣ်50လဲၤကူၣ်လီၤ. အဃိန့ၣ် တၢ်ဂ့ၢ်ကီတအိၣ်လၢၤဘၣ်. ပယီၤသုးဒီတၢ်ယံမးအိၣ်50လီၤ ပှၤတဂၤ, one two three နဃါစံၣ်ဝဲသၢ, ပယီၤ တၢ်ဂ့ၢ်ကီတအိၣ်ဘၣ်မးနီၤ. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်, ဒီးပကွၢ်ထွဲမၤစၢၤလီၤပသးနီၤ, အဝဲဒၣ် အခဲအံၤလၢလ့က့ၣ်တၢ်ဘီတလၢ သုးက့ယဲၢ် ဝဲကၠီဒုန့ၣ် တၢ်ကဲထီၣ်သး ကဘီယူၤလဲၤစူးလီၤတၢ်တဘိ, တဟးလူၤစူးလီၤလၢ ဒုၣ်ဒါအိၣ်ဘၣ်, ဒုၣ်ဒါအိၣ်ဖဲလဲၣ်ဖဲလဲၣ်ဒီး တဘၣ်ဒီးသဲးဝဲလၢကမျၢၢ်ဟံၣ်န့ၣ်, သူးပျါခိၣ်ဝါဝါန့ၣ် အဝဲကဲဝဲခဲလၢာ်လီၤ. အဃိန့ၣ် ပှၤတရၢအံၤ အမၤတၢ်ဒီး Russia န့ၣ် ဒ်သိးသိးလီၤ. အဃိန့ၣ် တၢ်ကျၢၤသးဝဲယၤယံၤယဲ, ဘၣ်မတၤလဲၣ် လၢညါ Ukraine မတၤရၢန့ၣ် အါဆါန့ၣ်မ့ၢ်အီၤလဲၣ် ကျိရၣ် Ukraine Russia မတၤရၢအံၤ ယပၢၤလီၤသးကဒဲကဒဲအံၤ, ဒုးလိာ်သးတနၢၤလီၤလၢက့ညါလီၤဝဲလံ ကယါလၢ nuclear လီၤနီၤ, တမ့ၢ်ယတဲပျံၤသုဘၣ်. နာ်က့ nuclear ယဲယတပျံၤဘၣ် သုမ့ၢ်ပျံၤပျံၤယဲယတပျံၤဘၣ်. ဘၣ်မတၤလဲၣ် ယတအိၣ်လၢအသ့ၣ်ဝဲကီၢ်ဒီး ယတအိၣ်လၢအသ့ၣ်ဝဲကီၢ် ယတခဲဘၣ် ယဲယတပျံၤဘၣ်. အဃိန့ၣ် နမ့ၢ်အိၣ်လၢအကီၢ်ဒီး အဝဲသ့ၣ်မ့ၢ်ယါသး nuclear ဒုး နမ့ၢ်တသံဘၣ် နာ်က့တၢ်ဆူးတၢ်ဆါအီၣ်နၤက့ၤသံကွဲးသံအီၤလၢခံက့ၤ, သံနာ်က့တၢ်သံဒုးသးနဘၣ်သံတဂၤတဘျီ ခဲအံၤနကစၢ်တၢ်စံၣ်ညီၣ် ပှၤဟီၣ်ခိၣ်ဖိအဆၢကတီၢ်နီၤ. အဃိန့ၣ် ယအဲၣ်ဒိးတဲသု တၢ်ဒုးတၢ်ယၤတၢ်သံတတြီၤ လၢန့ၣ်တပူၤလၢတပူၤ, ဘၣ်ဆၣ်သနာ်က့ တမ့ၢ်တၢ်အကတၢၢ်ဒံးဘၣ်. အဃိန့ၣ် ကစၢ်ခရံာ်အကလုၢ်ကတိၤအိၣ်ပာ်ဝဲခဲလၢာ်လီၤ တၢ်ရၢန့ၣ်, အဝဲန့ၣ် သးအိၣ်ဒံးဒၣ်လၢကျဲစၢၤလီၤန့ၣ် အဃိန့ၣ် ပဝဲပှၤကညီဖိန့ၣ် ပကဘၣ်မၤဂ့ၤမၤဝါထီၣ်ပသး ပကဘၣ်, အဃိန့ၣ် ပဝဲပှၤကညီန့ၣ် ပလိၣ်ဘၣ်က့ၤပတၢ်ခွဲးတၢ်ယာ်တၢ်စံၣ်ညီၣ်ပၢသး တၢ်သဘျ့တမ့ၢ်ဧါ. မ့ၢ်လိၣ်ဘၣ်က့ၤတၢ်သဘျ့န့ၣ် မၤက့ၤတၢ်လၢတၢ်တီတၢ်လိၤတၢ်မ့ၢ်တၢ်တီ လဲၤတၢ်လၢထူကျဲယွၤကျဲ, လဲၤတၢ်လၢတၢ်ထံတၢ်တီ ဘၣ်အသး, တၢ်လၢတၢ်ထံတၢ်တီန့ၣ် မ့ၢ်အိၣ်ပှိၤပှၤ မ့ၢ်အိၣ်ဒီးပှၤန့ၣ် ပမၤနၢၤတၢ်ကီၢ်ဆၢကီၢ်တီဒဲးလီၤ. အခဲအံၤန့ၣ် တၢ်ထံတၢ်တီအိၣ်ဒီးပှၤ, ဘၣ်ဆၣ်သနာ်က့န့ၣ် တနီၤနီၤန့ၣ် ပပာ်ဒိၣ်လီၤပသး အါယၤယသုးမုၢ်သံၣ်ဘိအိၣ် အဃိယဒုးတၢ်နၢၤ, အါယၤယဒုးတၢ်ဖျဲး ယဒုးတၢ်သ့အဃိန့ၣ် အဝဲယဒုးတၢ်နၢၤ, အါယၤယကဲသုးခိၣ်သုးနၢ်, အိၣ်ဒီးယတၢ်ကူၣ်ဘၣ်ကူၣ်သ့အဃိ ယဒုးတၢ်နၢၤ, ဆိကမိၣ်လီၤသုသးယါန့ၣ်တဂ့ၤ ဖိသ့ၣ်လံၤသ့ၣ်နီၤ ယအဲၣ်ဒိးတဲပျီသု, ခဲအံၤန့ၣ် ကစၢ်ယွၤမၤတၢ် ကစၢ်ယွၤမၤတၢ် ကစၢ်ယွၤဟ့ၣ်စိဟ့ၣ်ကမီၤ တၢ်ဆၢကတီၢ်, သုမ့ၢ်ပာ်သုသးယဒ်န့ၣ်န့ၣ် သုကလီၤမၢ်ဘၣ်ဖုးလၢတဖျးမဲာ်ကိးပူၤန့ၣ် အဃိန့ၣ်လီၤပျံၤဒိၣ်မး အဃိန့ၣ် ယ ဖုလံၤအဲၣ်စ့ဝါန့ၣ် ယအဲၣ်ဒိးဒိၣ်မး ယတဲပျီ မ့ၢ်တမၤယတၢ်တဲဘၣ်ဃီဒီးတကျိးဘၣ်, တၢ်ဒုးပူၤနမၤကွၢ်အီၤကွၢ်ကွၢ်ယါန့ၣ် တၢ်ဆၢကတီၢ်ခံး တၢ်လဲၤထီၣ်လဲၤထီဆၢကတီၢ်, ပှၤအိၣ်လၢအယံၤပှၤကွၢ်ကၠိနၤဖျါ, ပှၤအိၣ်လၢအဘူးန့ၣ်ပတတဲဘၣ်. ပှၤအိၣ်လၢအယံၤ လၢအကဲ 300 400 ကဲ 1000 ပှၤကွၢ်ကၠိနၤဖျါ အဃိန့ၣ် တၢ်ဆၢကတီၢ်ခဲ ပဘၣ်ပျံၤ ပဘၣ်ပျီၢ်သးမ့ၢ်နီၤ ဘၣ်ပျံၤတမ့ၢ်ဘၣ်ပျီၢ်သး ပျီၢ်သးဒ်သိးဒီး သုပတနာ်လီၤပသးတဂ့ၤ ဒီးပကလဲၤတၢ်လၢကစၢ်ယွၤအစိကမီၤ ကစၢ်ယွၤအဂံၢ်အဘါ လဲၤတၢ်လၢ တၢ်မ့ၢ်တၢ်တီကျဲ အဝဲန့ၣ်ပမၤနၢၤတၢ်ညီညီဖိလီၤ. အဃိန့ၣ် နဃါတစံလီၤ နဃါတစံလီၤ ပယီၤခဲအံၤ တၢ်ပျံၤတၢ်ဖုးလီၤဘၣ်လၢာ်လံနီၤ အဃိန့ၣ် အဝဲန့ၣ် ခီဖျိလၢ အဝဲသ့ၣ်န့ၣ် ကစၢ်ယွၤတဟ့ၣ်စိဟ့ၣ်ကမီၤလၢအဝဲသ့ၣ်ဘၣ် နကစၢ်ယွၤကဟ့ၣ်စိဟ့ၣ်ကမီၤဒ်လဲၣ် သုဆိကမိၣ်ဝဲဖိသ့ၣ်လံၤသ့ၣ် အဝဲတၢ်လီၢ်ဖဲလဲၣ်တတီၤလၢယတစံးဂၤဘၣ်ဘၣ် ယကွၢ်လၢတၢ်ကစီၣ်အအိၣ်န့ၣ် အဝဲ ခးသံသရၣ်မုၣ်တဂၤဝံၤဒီး ကၠိသရၣ်မုၣ်တဂၤဝံၤဒီး အသကိးတဲအီၤလၢကၠိသရၣ်မုၣ်တဂၤန့ၣ် သံဖဲဘၣ်န့ၣ်ဒီး အဝဲသ့ၣ်လဲၤခံဂၤန့ၣ် မၤပၠးဝဲ ဒီးပှၤသံကၠိဒီးနမၤ အယၣ်သးအိၣ်ဝဲလဲၣ်နၤ ထ့ပှၤမူလ့ဒ့မး ပမၤတမုာ်ဒံးဒီး အဃိန့ၣ် မၤယါလီၤ. အဃိန့ၣ် နာ်န့ၢ်ဒံးတရံးဆၣ် ဆၢတလၢာ်လံဒီးနီၤ အဃိန့ၣ် ကစၢ်ယွၤတဟ့ၣ်စိဟ့ၣ်ကမီၤဝဲသ့ၣ်လၢၤဘၣ်. သုမၤကွၢ်အဖိသ့ၣ်လံၤသ့ၣ် သးဆံးတဂ့ၤ လဲၤတၢ်လၢကစၢ်ယွၤအဂံၢ်ဘါ လဲၤတၢ်လၢတၢ်ထံတၢ်တီကစၢ် ဘၣ်သီခါဃ့ထီၣ်တၢ်လၢတၢ်ထံတၢ်တီ လီၢ်ကံၢ်ဘါ လီၢ်ကံၢ်ဃ့ထီၣ်တၢ်ထံတၢ်တီ တလးကူၣ်ဃ့ထီၣ်တၢ်လၢတၢ်ထံတၢ်တီ လဲကဲ တလးကူၣ် ဃီလၢာ်သ့ၣ်တဖၣ် ဃ့ထီၣ်တၢ်လၢတၢ်ထံတၢ်တီ တၢ်ထံတၢ်တီကစၢ်ယွၤကမၤစၢၤသု ကိးဆၢကိးကတီၢ်ဒဲး သုလဲၤဝဲတၢ်ဒုးပူၤ သုကပူၤဖျဲးဒီးကျိချံပှၤသၣ်ခဲလၢာ်လီၤ. ယအဲၣ်ဒိးတဲရှဲရှဲလီၤ. တဲလီၤလၢ live လီၤတဂီၤညါအံၤ ဖဲသုလဲၤတၢ်ဒုးအဆၢကတီၢ်န့ၣ် ပှၤမ့ၢ်ဒုးအီၣ်သုထိးညၣ်အီၣ်တဂ့ၤ, ပှၤမ့ၢ်ဒုးအီၣ်သုဆီဒံၣ်အီၣ်တဂ့ၤ, ပှၤမ့ၢ်ဒုးအီၣ်သုသံးအီၣ်တဂ့ၤ. ယအဲၣ်ဒိးနဲၣ်လီၤသုတဲလီၤသုရှဲရှဲဖိလီၤ. သုမ့ၢ်တသူတၢ်သ့ၣ်တဖၣ်ဘၣ်န့ၣ် သုလဲၤတၢ်ဖျဲးခဲလၢာ်လီၤ. ဖုကစၢၢ်အဲၣ်ဒိးတဲသုဒ်န့ၣ်, သုမ့ၢ်သူသုမ့ၢ်တကနၣ်ဘၣ်ဃီဒီး သုကဘၣ်က့ဘၣ်ကွဲၢ်ဘၣ်တပျံၤဘၣ်တပျၢ် ဆူဘျီဘျီနၢၤဘျီဘျီကန့ၣ်လီၤနီၤ. တမ့ၢ်လၢကနၢၤဆဲးတဲာ်တၢ်, မ့ၢ်သုမ့ၢ် သုမ့ၢ်ကနၣ် တၢ်အဝဲန့ၣ် တၢ်သၢထံၣ်န့ၣ်ဒုး သုတိၢ်မ့ၢ်န့ၢ်ဒုး မၤဃီဖိသ့ၣ်လံၤသ့ၣ်, သုကျိသၣ်န့ၣ် သုခးခိၣ်တလိၤဘၣ်နာ်က့ သုကျိသၣ်န့ၣ် ကလဲၤယူၤတဲာ်သံ သုဒုၣ်သုဒါနီၢ်ကီၢ်ကီၢ်လီၤ. တတဲသုဘၣ်, ဖုကစၢၢ်တမ့ၢ်ဝံဘၣ်နီၤ. ဖုကစၢၢ်တမ့ၢ်ဝံဘၣ်, ဖုကစၢၢ်တမ့ၢ်ဝံဘၣ်နာ် ဖုကစၢၢ်တဲယါန့ၣ် အိၣ်ကန့ၣ်လီၤ. ဘၣ်မနုၤလဲၣ် ထီဘိန့ၣ် ယတဲတၢ်န့ၣ် စးထီၣ်လၢ 2015 တုၤလၢခဲကနံၣ် ယလဲၤရၢန့ၣ် ယတဲတၢ်ဒီး သုက့ၤထိၣ်သတြီၤအံၤဘၣ်နီၤ. ကဘၣ်ဘၣ်လိာ်သးကိးထံၣ် ပှၤမၤတၢ်မနုၤမနုၤမနုၤ အဃိန့ၣ် အဝဲန့ၣ် အစၢဖျါခဲလၢာ်လီၤ. နီၢ်ကီၢ်န့ၣ် အဃိန့ၣ်ပ တၢ်လၢထံရူၢ်ကီၢ်သဲးအီၤန့ၣ် တၢ်ကမၤအသးတဆီဒီးတဆီန့ၣ် နဘၣ်ထံၣ်ကၠိဘၣ်က့ၤမးနီၤ. အခဲအံၤန့ၣ် တစူၤညါအံၤ ပ ကီၢ်သူလ့ၤလၢ မြောက်ပိုင်း တကပၤအံၤ ထံဖိကီၢ်ဖိရနးနီၤ. ဘၣ်မတၤလဲၣ် ဖံးအီၣ်တသ့မၤအီၣ်တသ့ဘၣ် တၢ်ဒုးတစူၤညါအံၤ ပြဲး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 န့ၣ် ဖးဆူၣ်ညါ. အဃိန့ၣ် စးထီၣ်သးလၢသုထံးအခဲအံၤ ဒီးဘီတၢဒီးကဘီယူၤ သနာ်က့န့ၣ် လၢ တောင်ပိုင်း တကပၤအံၤ အ့စ့လီၤ တဘၣ်ကိၢ်တဂ့ၤ. တောင်ပိုင်း တကပၤန့ၣ် ပယီၤဂံၢ်တအိၣ်ဘၣ်. တောင်ပိုင်း တကပၤအံၤန့ၣ် အိၣ်ဒၣ်ပကဘၣ်သ့က့ၤဝဲဒၣ် မတၤလဲၣ် ကီၢ်ကရံး စ့ယံ တၢ်ဖၠူစယါ နသ့န့ၣ်လီၤ. အကွဲးမ့ၢ်လီၤဒၢးက့ၤပြးဝံၤလီၤ. ကၢ်သိးဒီးကဲးဒိမတၤ ကဲးဒိမတၤဝဲ ဃိၣ်သၢဖျၢၣ်မတၤဒုး စဘဲလီၤ. တၢ်ဂ့ၢ်ကီတအိၣ်ဘၣ်ဖုတဲ, သုမၤကွၢ်န့ၣ်လီၤ. ဖုအဲၣ်ဒိးတဲသုဒ်န့ၣ်လီၤ. တမ့ၢ်ဖု မံၤအီၣ်စါသု, တမ့ၢ်ဖုတပံတကၠီၣ်ဒီးမံၤအီၣ်စါသုတမ့ၢ်ဘၣ်. သုမၤကွၢ်, အခဲအံၤန့ၣ် ကစၢ်ယွၤဟ့ၣ်လီၤကွံာ် ပဒုၣ်ပဒါသ့ၣ်တဖၣ်အံၤလၢပစုပူၤလံ. သနာ်က့န့ၣ် လဲၤတၢ်လၢတၢ်မ့ၢ်တၢ်တီ, လဲၤတၢ်လၢအဘၣ်ထူဘၣ်ယွၤအသး, ယအဲၣ်ဒိးတဲဒ်န့ၣ်လီၤ. တၢ်မၢလီၤဒ်သိးယမၢလီၤမုၢ်ကီၢ်တၢ်တခါန့ၣ် အနီၢ်ကီၢ်န့ၣ် ကၢ်သိးသုးခိၣ်ကျၢၢ်နၢၤဒါဒုးယတဲအီၤ မ့ၢ်အတဲပျဲၢ်အသ့ၣ်ညါဘၣ် ကၢ်သိးသုးခိၣ်အဲၣ်ခွံ သုးခိၣ်အဲၣ်ခွံဒုးယတဲဘၣ် ယတဲဘၣ်လၢသုးခိၣ်ဖိကွဲးဒုးယတဲဘၣ် မ့ၢ်မၤထွဲတမၤထွဲသ့ၣ်ညါ သုးခိၣ်အဲၣ်စ့ဝါယတဲ ဘၣ်မနုၤလဲၣ် ယကစၢ်အီၤတက့ၤလီၤဘၣ်ဒံးဒီး မ့ၢ်ယက့ၤလီၤမ့ၢ်တုၤဒုး တၢ်တရၢန့ၣ်မ့ၢ်တုၤလၢ ဟးလီၤဒုး ယဒုးအီၣ် ယဖိယလံၤနီတဂၤဘၣ် ယတဲလိၤလိၤလီၤ. တၢ်တခါန့ၣ်န့ၣ် တၢ်ဒုးဝဲန့ၣ် ဟဲခီဖျိသးလၢတၢ်ထံတၢ်တီနီၤ, တဲညီသုရှဲရှဲဖိလီၤ. ဟဲခီဖျိသးလၢတၢ်ထံတၢ်တီ တၢ်ထံတၢ်တီ တြီဃာ်ဝဲအဃိ ဒီးပတြီလိာ်သး, ပတြီလိာ်သးမ့ၢ်တန့ၢ်ဘၣ်လိၣ်ဘၣ်, သံမ့ၢ်ဘူၣ်တဂၤဒီးဝံၤလီၤ. ဘၣ်ကီဘၣ်ခဲမ့ၢ်မုာ်တဂၤဒီးဝံၤလီၤ, တဘၣ်နီတမံၤဘၣ်, တလိၣ်ဒုးဘၣ်. ယဲဒုးယတဲဒၣ်တဲလီၤ. Okay, ထီဘိန့ၣ် ယတဲဒၣ်န့ၣ် ယတဲသု ယၤန့ၣ်အိၣ်ဒီးယဝံၤ, အဃိန့ၣ် ဘၣ်မတၤလဲၣ် ပယီၤဟဲထီၣ်လၢ အဝဲဒၣ်လ့က့ၢ်ကီး လၢသူမှဲခံတစးန့ၣ် ပှၤကညီ300န့ၣ် တက့ၤဘၣ်လီၢ်ခံဘၣ်, အခဲစၢဖျါလံသုထံၣ်ဧါ ပာ်လီၤက့ၤတၢ်စုကဝဲၤတနီၤ, သံ ဒီးတၢ်ယ့ တနီၤ ယကနၣ်လၢ social media ပူၤန့ၣ် ကိးဖှးထီၣ်ကယၤမး, ဒီးတၢ်သုးခိၣ်ဒးဘီခးတၢတၢတဝီန့ၣ် ဒီးပှၤကညီ300ဒီး လၢာ်ဝဲလၢ 70 80 90 ဘျီ နမၤဘၣ်လီၤဝဲလၢနၤ အဃိန့ၣ် နာ်က့တၢ်ဒုးန့ၣ် ကန့ၣ်လီၤ. လၢညါနာ်က့ပဒုးလိာ်သးဒီးပယီၤ လၢပဝဲ ဝဲကၠီဒုးဆၢကတီၢ်န့ၣ် လၢအဝဲဒၣ်84 85 86 ဆၢကတီၢ်န့ၣ် နာ်က့ပယီၤန့ၣ် ပတကျီၤတူၢ်ဘၣ်ဝဲဖးနး, ပဝဲပှၤကညီ30 ပယီၤ80 90န့ၣ် နခးယီၢ်ဒ်တဲာ်ထူၣ်ဂဲၤ, တဘျီန့ၣ် အဝဲန့ၣ် ဆၢကတီၢ်ဝဲနာ်က့ကစၢ်ယွၤဟ့ၣ်စိဟ့ၣ်မိၢ်ဝဲ, သနာ်က့န့ၣ် ပတလဲၤတၢ်လၢထူကျဲယွၤကျဲဘၣ်. အဃိန့ၣ် ပဘၣ် စံၣ်တမှံလၢ ဒုၣ်ဒါတၢ်ရဲၣ်တၢ်ကျဲၤ, တုၤလၢခ့ညိၣ်ဒုးအိၣ်ထီၣ်ဝဲ ဝဲကၠီဒုအံၤမၤသးဒ်လဲၣ်. ယကတဲတၢ်ဂ့ၢ်အိၣ်တခါဒံး, တၢ်ဂ့ၢ်တခါအံၤ ယကတဲယံာ်လံ ဘၣ်ဆၣ်သနာ်က့ ယတဲဘၣ်နီတဘျီဘၣ်. အခဲအံၤန့ၣ် အဝဲဒၣ် ပယီၤမီၢ်စိရိၤ အဝဲဒၣ် စစ်ကောင်စီ ရဲအံၤန့ၣ် အဝဲဟဲအိၣ်ဖှိၣ်ဝဲဒၣ်ဝဲဖးအၣ်နီၤ, အိၣ်ဖှိၣ်ဖးအၣ်န့ၣ် စစ်ကောင်စီ တဖှဲး အဝဲဒၣ် မဘသ တဖှဲးနီၤ, စစ်ကောင်စီ တဖှဲး မဘသ တဖှဲး BGF တဖှဲး ဒီး အဝဲ ဖၠူစီထံတဖှဲး, ပှၤလွံၢ်ဒူၣ်န့ၣ် အိၣ်ဖှိၣ်ဝဲဒၣ်ဒီး ခဲအံၤန့ၣ် ကိးဆူၣ်ဝဲဒၣ်ပှၤကမျၢၢ် တသဝီန့ၣ်အဂၤ 10, တသဝီန့ၣ်အဂၤ 10, န့ၣ် လၢကဘၣ်ဟဲနုာ်လီၤထီၣ်တၢ်သိၣ်လိ ဒီးသုးတၢ်မၤလိမ့ၢ်နီၤ. ဝံၤဃဲန့ၣ် ကဘၣ်က့ၤခိးကဒါက့ၤဝဲဒၣ် 24 နၣ်ရံၣ်တီၢ်ပူၤန့ၣ် ကဘၣ်ခိးဝဲဒၣ် မြို့စောင့်ရွာစောင့် မ့ၢ်နီၤ, မြို့စောင့်ရွာစောင့် လၢန့ၣ်လၢ ခိးကျဲခိးဝ့ၢ် မုၢ်နၤမုၢ်ဆါ, အဃိန့ၣ် အခဲအံၤန့ၣ် အဝဲသ့ၣ်မၤဝဲဒ်န့ၣ်နီၤ. ဖၠူစီထံဒီး ဖၠူစီထံန့ၣ်မ့ၢ်ဒၣ် အဝဲဒၣ် ခ့ညိၣ်အတၢ်ရဲၣ်တၢ်ကျဲၤ အဝဲန့ၣ် ဖၠူစီထံ, မ့မ့ၢ်လၢမဘသဃီန့ၣ် မ့ၢ်ဝဲဒၣ် မင်းအောင်လှိုင် တၢ်ရဲၣ်တၢ်ကျဲၤဒီးအသီခါ လုၢ်မဲာ်တဂၤန့ၣ်နီၤ, အဝဲန့ၣ် မဘသ အဖှဲး, မ့ၢ် BGF ဒုးသုသ့ၣ်ညါလီၤ, လိၤလိၤဖိလီၤအဝဲန့ၣ် BGF ဒုး ပှၤကညီတသ့ၣ်ညါသးပှၤကညီန့ၣ် နဘၣ်ဒွံးခဲလၢာ်လီၤ. လၢညါပှၤပှိၢ်ဖိ ပှိၢ်ဒူယီၣ်ပှိၢ်ဆံၣ်ကၠီပှိၢ်လၢဝဲကၠီဒုတကျးန့ၣ် တသ့ၣ်ညါလီၤသးလၢပှၤကညီဖိဘၣ်. ဟဲထီၣ်မၤနၢၤပျီ ဟဲထီၣ်ဝါခးမနၤကိးလီၤသးလၢဒိးယ့သွ့ သွ့နံၤနံၤဝဲကွၢ် ဒိးယ့သွ့ ဟဲထီၣ်ပှၤခးလီၤပရူၤပရူၤလဲၣ်. အဃိန့ၣ် ဟဲထီၣ်တနီၤနီၤကျိမးတကၠီၤဘၣ်, ကၠီၤထီၣ်လဲၤဘံဘိလွံၢ်ဖျၢၣ်ယဲၢ်ဖျၢၣ် ဆိကမိၣ်ဝဲမ့ၢ်ပှၤစုန့ၣ် ဝဲကၠီဒုးပှၤခးအိၣ်တီၢ်ဒီဒူၣ်နီၤ, သံဒီဒူၣ်, အဃိန့ၣ် ဟဲထီၣ်ဒ်အကိးလီၤသး ဒိးယ့သွ့ ဒိးယ့သွ့နီၤ. အဃိန့ၣ် ပှၤကညီဖိလၢ တသ့ၣ်ညါလီၤသးလၢပှၤကညီဖိ, ပှၤသိၣ်ကမၣ်န့ၣ် ဆှၢကမၣ်သ့ၣ်ဝဲကျဲ ကျဲကမၣ်လီၤန့ၣ် မ့ၢ်တၢ်ဖးနး, အဃိန့ၣ် တဲလၢဂ့ၢ်တကဲလၢၤဘၣ်. အဃိန့ၣ် ယကတဲသကိးတၢ်ဒီးသုပှဲၤလီၤတဂီၤညါအံၤ တၢ်ဘျုးဒိၣ်မး, ယွၤဆိၣ်ဂ့ၤသုကိးဂၤဒဲး. ပှၤလၢနုာ်လီၤဒိကနၣ်တၢ်သ့ၣ်တဖၣ်နီၤ, တၢ်ဘျုးလီၤ.